ဒီပုၢ်ဒီဝဲၢ်နီၤ, အဝဲဒၣ်ဟါလၢအဂ့ၤကိးဂၤဒဲး နံၤလၢအဂ့ၤကိးဂၤဒဲးမ့ၢ်နီၤ, တနံၤညါဒီး အဝဲတချုးလၢကလဲၤတၢ်မၤဒံးဘၣ်ဒီး ဟဲပာ်လီၤန့ၢ်ကဒီးဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ကဒီးမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲတၢ်ဂ့ၢ်သၢခါလၢဘၣ်ထွဲဘၣ်ဃးဝဲဒၣ်ဒီး သုးမီၤစိရိၤတၢ်ဟဲကွံာ်လီၤဝဲဒၣ် drone လၢအဝဲမ့ၣ်ပိၢ် drone ဒီးပၣ်ဃုာ်ဝဲဒီးမ့ၣ်ပိၢ်တဘျီဃီ ဖဲ KNU KNLA သုးဝဲၤလီၢ်ခိၣ်သ့ၣ် ဖဲသ့ၣ်ဘ့ၣ်ထၣ်ဝံၤအလီၢ်ခံန့ၣ် ဆၢကတီၢ်ခဲအံၤတၢ်သ့ၣ်ညါဘၣ်ဝဲဒၣ်လၢသုးမီၤစိရိၤဒီး BGF ဒီး ကရၢလၢအထုးဖးက့ၤအသးဒီး KNU တဖၣ်လၢထီဒါက့ၤ KNU သ့ၣ်တဖၣ်န့ၣ် စးထီၣ်ပာ်ဖှိၣ်မၤသကိးက့ၤတၢ်ဒီး အိၣ်ဒီးတၢ်ကတဲာ်ကတီၤထီၣ်က့ၤအသးလၢ အဝဲတၢ်ဘံၣ်တၢ်ဘၢအဂီၢ်အဂ့ၢ် တၢ်ကစီၣ်တခါ, ဒီးတၢ်ကစီၣ်ခံခါတခါန့ၣ် ပသ့ၣ်ညါဘၣ်ဝဲဒၣ်လၢ သုးမီၤစိရိၤအပှၤခိၣ်အနၢ်သ့ၣ်တဖၣ်နၢ်ဟူဝဲဒၣ်လၢ တၢ်ကနုာ်လီၤခးကဒီးရၤမတံအဝ့ၢ်ဘျီဝဲအံၤန့ၣ် တမ့ၢ်တၢ်လၢအညီလၢအဝဲသ့ၣ်ဂီၢ်လၢၤဘၣ်အဃိ သုးမီၤစိရိၤအပှၤဘၣ်မူဘၣ်ဒါအခိၣ်အနၢ်သ့ၣ်တဖၣ်က့ၤဃ့ၢ်နုာ်လီၤအိၣ်က့ၤဝဲလၢဝ့ၢ်ဖၣ်အၣ်အတၢ်ဂ့ၢ်တခါ, ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကမ့ၢ်ဝဲဒၣ်လၢလ့က့ၢ်ကီးဝ့ၢ်သီအပူၤ ခီဖျိလၢတၢ်ကရှဲပျီကွံာ်ဝဲဒၣ်မ့ၣ်ပိၢ်သ့ၣ်တဖၣ်မ့ၢ်ဝံၤမ့ၢ်လၢာ်မးဒီး တၢ်ကမၢကမျၢၢ်သ့ၣ်တဖၣ်ဟဲက့ၤအိၣ်က့ၤလၢဒူသဝီအဂီၢ်န့ၣ် ပှၤဘၣ်မူဘၣ်ဒါတဖၣ်စံးဝဲန့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤ, တၢ်ဂ့ၢ်ခိၣ်တီန့ၣ် တၢ်ဟဲတၢၤလီၤဝဲဒၣ် drone မ့ၣ်ပိၢ်ဖဲ KNLA သုးဝဲၤလီၢ်ဝံၤ BGF ဒီးသုးမီၤစိရိၤ ကတဲာ်ကတီၤထီၣ်အသး တဲဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဖၣ်အၣ်ကီၢ်ရ့ၣ် KNLA သုးက့နီၣ်ဂံၢ် 7 ဟီၣ်ကဝီၤပူၤ KNLA သုးဝဲၤလီၢ်ခိၣ်သ့ၣ်လၢအိၣ်သူၣ်လီၤသးဖဲ သူမွဲကၢၢ်ခိၣ်သ့ၣ်ဘ့ၣ်ထၣ်ဝဲၤလီၢ်ဟီၣ်ကဝီၤကပိာ်ကပၤန့ၣ် သုးမီၤစိရိၤတၢၤလီၤဝဲ drone မ့ၣ်ပိၢ်ဝံၤအလီၢ်ခံ ဖၣ်အၣ်ဒီးလူၢ်ပျဲၢ်ကျဲမုၢ်အဖီခိၣ်တဖၣ် သုးမီၤစိရိၤဒီး BGF ဒီးကရၢလၢအထီဒါ KNU KNLA KNDO တဖၣ် ပာ်ဖှိၣ်ထီၣ်အသးဒီးစးထီၣ်ဟံးန့ၢ်တၢ်လီၢ် ဒီးဆီလီၤဝဲတၢ်ဘံၣ်တၢ်ဘၢ ဂၢၢ်ဂၢၢ်ကျၢၤကျၢၤန့ၣ်လီၤ. ခီပညီမ့ၢ်နီၤ, ခီပညီကရၢလၢအတတူၢ်လိာ်ဝဲ KNU KNLA KNDO တဖၣ်န့ၣ်န့ၣ်လီၤ. ဆၢကတီၢ်ဖဲတၢ်ကဲထီၣ်သးဝံၤနီၤ ဖၣ်အၣ်ဝ့ၢ်နီၤ လူၢ်ပျဲၢ်ဝ့ၢ် ကျဲမုၢ်ကျဲဘိတဖၣ်အဖီခိၣ်န့ၣ် သုးမီၤစိရိၤ BGF, PC, DKBA ပိာ်ပံၣ်အပှၤသ့ၣ်တဖၣ် ဒီးသုးမီၤစိရိၤပၢၤကီၢ် ပြည်သူ့စစ် တဖၣ် ပာ်ဖှိၣ်ထီၣ်အသးဒီး စးထီၣ်ဝဲတၢ်ဆီလီၤတၢ်ဘံၣ်တၢ်ဘၢ သမံသမိးတၢ်အါထီၣ်ဝဲန့ၣ်လီၤ. ပှၤကမျၢၢ်လၢလ့ၣ်လိၤက့ၤထီၣ်တဖၣ် ကါ စဲးကဲး တဖၣ် ဘၣ်တၢ်သမံသမိးဝံၤ တၢ်ကွၢ်သမံသမိးဝဲဒၣ်အဝဲသ့ၣ် phone တဖၣ်ကိးဂၤလီၤ တဲဝဲဒၣ်မ့ၢ်နီၤ. စးထီၣ်ဖဲလါအီးကထိဘၢၣ် 22 သီ 2024 အနံၤန့ၣ် သုးမီၤစိရိၤ BGF တဖၣ် ဆှၢအါထီၣ်အသုးဒီး ဖၣ်အၣ်ဝ့ၢ် လူၢ်ပျဲၢ်ဝ့ၢ် ကျဲနုာ်လီၤဟးထီၣ်တဖၣ် ဆီလီၤဝဲအသး အကထၢတဖၣ်အကထၢန့ၣ်လီၤ. တကးဒံးဘၣ် ဟးဆီလီၤဝဲသုးလၢကျဲကပၤလၢ ခီပညီဟံးဝဲတၢ်ဘံၣ်တၢ်ဘၢက့ပိ သုးလၢပှၢ်လၢ်ကျါတဖၣ်ဒီဒူၣ်စ့ၢ်ကီးန့ၣ်လီၤ. အါတက့ၢ်မ့ၢ်ဝဲ BGF ဒီးသုးမီၤစိရိၤအသုးန့ၣ် အါတစဲးန့ၣ်လီၤ. ကယဲၢ်မ့ၢ်ပှၤလ့ၣ်လိၤက့ၤထီၣ် ခီၣ်မ့ၢ်ဂ့ၤ, ကါမ့ၢ်ဂ့ၤ, စဲးကဲးမ့ၢ်ဂ့ၤ, လ့ၣ်ယီၢ်မ့ၢ်ဂ့ၤ, ပှၤစံးကွၢ်ဝဲဒၣ်အ phone ကိးဂၤဒဲးန့ၣ်လီၤ. ကမျၢၢ်လၢအလ့ၣ်လိၤက့ၤထီၣ်ဘၣ်ဖဲဟီၣ်ကဝီၤဖဲန့ၣ်တဂၤစံးဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. ဆၢကတီၢ်ဖဲလါအီးကထိဘၢၣ် 22 သီ 2024 နံၣ် ဂီၤခီ 7 နၣ်ရံၣ် 15 မံးနံးအဆၢကတီၢ်န့ၣ် သုးမီၤစိရိၤဟဲတၢၤလီၤဝဲဒၣ် drone ဒီးမ့ၣ်ပိၢ်ဝံၤ တၢ်ဃိထံအဖီခိၣ် KNLA သုးဘၣ်ဒိဝဲဒၣ်တဂၤ, ကမျၢၢ်ဘၣ်ဒိဝဲဒၣ်ခံဂၤန့ၣ်လီၤ. တၢ်သူၣ်ထီၣ်ဟးဂီၤဝဲဒၣ်တဆံးတက့ၢ်တဖျၢၣ်လီၤ. တချုးဒံးလၢသုးမီၤစိရိၤတဖၣ်ဟဲတၢၤလီၤဝဲ drone မ့ၣ်ပိၢ်ဖဲ KNLA သုးဝဲၤလီၢ်ခိၣ်သ့ၣ် ဖဲသုးက့ 7 ဟီၣ်ကဝီၤဒံးဘၣ်န့ၣ် ဖဲလါအီးကထိဘၢၣ် 22 သီ 2024 အနံၣ် တချုးတၢ်ကဲထီၣ်သးဘၣ်အခါ ကဘၣ်ဖဲဂီၤခီ 7 နၣ်ရံၣ်ဒီး 8 နၣ်ရံၣ်အဆၢကတီၢ်န့ၣ် BGF သုးခိၣ်ကျၢၢ် မောင်ချစ်သူ အိၣ်ဝဲသဝီ တၢ်လီၢ်ဖဲ KNU ဖၣ်အၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ်တကီသဝီန့ၣ် သုးမီၤစိရိၤအသုးရူးမဲခိၣ်ကျၢၢ်ခိၣ်နၢ်ဒိၣ်ထီတဂၤ ဟဲဝဲဖဲ မောင်ချစ်သူ အဟံၣ်အအိၣ်သဝီန့ၣ်လီၤ. တၢ်ဂ့ၢ်အံၤအဃိ BGF ဒီးသုးမီၤစိရိၤဆီလီၤအါထီၣ်ဝဲတၢ်ဘံၣ်တၢ်ဘၢစ့ၢ်ကီးန့ၣ်လီၤ. တကပၤတခီဖဲတကီကျဲဖးဒ့န့ၣ် အဝဲသုးမီၤစိရိၤ BGF တကပၤဆီလီၤဝဲတၢ်ဘံၣ်တၢ်ဘၢဒီဒူၣ် သုးမီၤစိရိၤအသုးကါဖးဒိၣ်ယဲၢ်ခိၣ် BGF သုးကါကအိၣ်ဝဲခိၣ် 10 န့ၣ်လီၤ. အဝဲန့ၣ်သုနၢ်ပၢၢ်ကရှဲလီၤမ့ၢ်နီၤ. ဒီးစဲးကွဲးကဒီးဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ်ဒ်လဲၣ်နီၤ, စဲးကွဲးကဒီးဒ်အံၤ, တကပၤတခီ လူၢ်ပျဲၢ်ကီၢ်ဆၣ်ပူၤ တၢ်လီၢ်ဟီၣ်ကဝီၤဖဲတရံးဖိကွံဒီး ဘယ့ၣ်က့တၢ်လီၢ်လၢ KNLA သုးဆီလီၤသးတၢ်ဘံၣ်တၢ်ဘၢ အသုးကလၢၤတၢ်လီၢ်တဖၣ်န့ၣ် သုးမီၤစိရိၤဒီး BGF ဟဲတၢၤလီၤဝဲဒီး drone မ့ၣ်ပိၢ်ဖဲန့ၣ်စ့ၢ်ကီးလီၤ. တၢ်ဘၣ်ဒိဘၣ်ထံးတခီ တၢ်တသ့ၣ်ညါဝဲဒၣ်ဒံးဘၣ်. ဆၢကတီၢ်ဖဲတၢ်ကဲထီၣ်သး တၢ်ဟဲတၢၤလီၤ drone မ့ၣ်ပိၢ်ဖဲသုးဝဲၤလီၢ်ခိၣ်သ့ၣ်အံၤ ကယဲၢ်မ့ၢ်ဟီၣ်ကဝီၤဝးဝးတၢ်လီၢ်အါတီၤ KNLA KNDO တဖၣ်ဆီလီၤဝဲဒၣ်သုးအါအါဂီၢ်ဂီၢ်စ့ၢ်ကီးလီၤ. ပှၤကမျၢၢ်တဖၣ်စးထီၣ်သုးလီၢ်သုးကျဲ ဆူကၠီၣ်တဲၣ်ကီၢ်အါထီၣ်ဝဲဒၣ် စ့ၢ်ကီးန့ၣ်လီၤ. တအါအဂီၢ်စ့ၢ်ကီးန့ၣ်လီၤ. ဆၢကတီၢ်ဖဲလါအီးကထိဘၢၣ် 22 သီ 2024 နံၣ် မုၢ်ဃ့ၢ်လီၤ2 နၣ်ရံၣ် အဆၢကတီၢ်နာ်က့ သုးမီၤစိရိၤဆှၢအါထီၣ်ကဒီးအသုးလၢလူၢ်ပျဲၢ်အဝ့ၢ် ကအိၣ်ဝဲ400 ဂၤဒီး ပာ်ဖှိၣ်ဃုာ်အသးဒီး BGF PC DKBA ဘိးဘံၣ်အပှၤတဖၣ်စ့ၢ်ကီးန့ၣ်လီၤ. အဝဲန့ၣ်ရှဲလီၤ ဒီပုၢ်ဒီဝဲၢ်မ့ၢ်နီၤ တၢ်ကစဲးလဲၤကဒီးအသးဒ်လဲၣ်ဒ်န့ၣ် ပကအိၣ်ခိးကနၣ်က့ၤလၢ တၢ်ဂ့ၢ်တၢ်ကျိၤတၢ်ကစီၣ်လၢကဟဲပိာ်ထွဲထီၣ်အခံန့ၣ်လီၤ. ပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ, တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ရၤမတံဝ့ၢ်သုးမီၤစိရိၤအသုးခိၣ်သုးနၢ်ဒီး ပှၤဘၣ်မူဘၣ်ဒါတဖၣ်စးထီၣ်ဃ့ၢ်ပလဲၤအသးလံ တဲဝဲဒၣ် ကညီကီၢ်စဲၣ် လၢပသ့ၣ်ညါဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ ကီးတရံးကီၢ်ဆၣ် လၢအမ့ၢ်ဝဲကီၢ်ဆၢအဝ့ၢ် ရၤမတံဝ့ၢ် ကညီကီၢ်ဒီးကီၢ်ကၠီၣ်တဲၣ်အဆၢ ရၤမတံဝ့ၢ်အံၤ သုးမီၤစိရိၤစုဒုၣ်စုတီၤဖီလာ် ကီၢ်စဲၣ်ပတီၢ် ပှၤပၢပြးတၢ်တဖၣ်ခိၣ်နၢ်တဖၣ်ဒီး သုးမီၤစိရိၤအပှၤမၤတၢ်လၢပဒိၣ်တဖၣ် အတၢ်ကစီၣ်ဃုထီၣ်ဝဲလၢ ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ် ကနုာ်လီၤခးကဒီးဝဲမၠၣ်ဝတံၤအဝ့ၢ်ဒီး လူၤဖီၣ်ဝဲသ့ၣ်အဃိ ဘၣ်ယိၣ်တၢ်ဒီပျံၤတၢ်အဃိ စးထီၣ်ဃ့ၢ်ကဒီးဝဲန့ၣ် ရၤမတံဝ့ၢ်ပှၤဟံးတၢ်ကစီၣ်တဖၣ်စံးဝဲလီၤ. ဆၢကတီၢ်ဖဲအပူၤကွံာ် လါအီးကထိဘၢၣ် 17 သီ 2024 နံၣ် KNLA ဒီး PDF ထီၣ်မၤန့ၢ်လ့က့ၢ်ကီးကျိဖးဒိၣ်သုးကလၢၤဝံၤအလီၢ်ခံ စးထီၣ်ဖဲန့ၣ် သုးမီၤစိရိၤပှၤတဖၣ် ဘၣ်သုးလီၤက့ၤအသုးကလၢၤလၢတၢ်လီၢ်အါတီၤဝံၤ အပှၤဘၣ်မူဘၣ်ဒါဒီးသုးခိၣ်သုးနၢ်လၢရၤမတံဝ့ၢ်တဖၣ်စ့ၢ်ကီး ပျံၤတၢ်ဒီးသုးလီၢ်သုးကျဲဃ့ၢ်ပလဲၤအသးလံန့ၣ်လီၤ. သုးမီၤစိရိၤအပှၤဘၣ်မူဘၣ်ဒါတဖၣ်စံးဝဲ ပှၤမ့ၢ်ဟဲခးကဒီးရၤမတံ တဝီအံၤဒုး တညီဝဲလၢပဂီၢ်လၢၤဘၣ်အဃိ ပဘၣ်သုးစိပသးလီၤ. ပှၤကမျၢၢ်တဂၤစံးဝဲ အဝဲသ့ၣ်ပျံၤတၢ်ဒိၣ်မးလီၤ. ဒီးဆၢကတီၢ်ခဲအံၤ သုးမီၤစိရိၤအပှၤဘၣ်မူဘၣ်ဒါဒီးသုးခိၣ်သုးနၢ်တဖၣ် ဒီးဟံၣ်ဖိဃီဖိတဖၣ် က့ၤနုာ်လီၤအိၣ်ဆိးက့ၤဝဲလၢ ဝ့ၢ်ဖၣ်အၣ်အပူၤန့ၣ်လီၤ. အဝဲသ့ၣ်က့ၤအိၣ်က့ၤဖဲ က့ၤမၤက့ၤဝဲဒၣ်တၢ်လၢကီၢ်စဲၣ်အရူ လၢဖၣ်အၣ်ဝ့ၢ်တကပၤန့ၣ်လီၤ. မ့မ့ၢ်လၢပှၤလၢ ခိသွဲတဖၣ် ခိသွဲပှၤဘၣ်မူဘၣ်ဒါတဖၣ် ကျဲပှၤဘၣ်မူဘၣ်ဒါတဖၣ်တခီ အဝဲသ့ၣ်န့ၣ် ဟါလီၤခီန့ၣ် မံလၢဟံၣ်တဘူၣ်လၢၤဘၣ်ဒီး လဲၤအိၣ်ခူသူၣ်လဲၤမံဝဲဒၣ်လၢ BGF အဃိထဲန့ၣ်လီၤ. တၢ်အိၣ်သးအံၤအဖီခိၣ် သုးမီၤစိရိၤတၢ်ဟူးတၢ်ဂဲၤဘၣ်ဃးဒီး ပနံာ်တၢ်ကၤတၢ်ဖံးတၢ်မၤ ရၤမတံဝ့ၢ် လီၤဆံးလီၤစှၤဝဲဒၣ်န့ၣ်လီၤ. ပၢပြးတကပၤနာ်က့တလဲၤအသးဂၢၢ်ဂၢၢ်ကျၢၤကျၢၤလၢၤဘၣ်. လ့က့ၢ်ကီးကျိဖးဒိၣ်သုးကလၢၤလီၤဝံၤ သုးမီၤစိရိၤလၢ ရၤမတံဝ့ၢ်ဟီၣ်ကဝီၤတဖၣ် က့ၤပာ်ဖှိၣ်ကဒီးအသးဖဲ ခလရ 275 အသုးကလၢၤ ဃုာ်ဒီး BGF န့ၣ်လီၤ. တဘျီအံၤ တၢ်မ့ၢ်ဟဲခးကဒါ ရၤမတံအဝ့ၢ်ဒီး သုးမီၤစိရိၤသုးကလၢၤလၢ ကခးစၢၤဝဲကျိဖးဒိၣ် လၢအအိၣ်ဝဲအဘူးသ့ၣ်တဖၣ်တအိၣ်နီတဖျၢၣ်လၢၤဘၣ်အဃိ အိၣ်ဒၣ်ထဲကဘီယူၤတခါအဃိ အဝဲသ့ၣ် ကက့ၤခးစ့ၢ်ကီးဝဲဒၣ်တၢ်လီၢ်ဖဲ ခလရ 275 န့ၣ်လီၤ. သုးမီၤစိရိၤသုးဖိလၢအရ့ဘၣ်ဒီးထံကိၢ်သဝီဖိတဂၤစံးဝဲ တဘျီအံၤဒုး KNLA, PDF, KNDO မ့ၢ်ဟဲခးကဒီးပှၤဒုး ကျဲအိၣ်က့ၤဒၣ်တဘိလၢ ပကဘၣ်စံၣ်က့ၤဆူကၠီၣ်တဲၣ်ကီၢ်လီၤ. သံဂ့ၤမုၢ်ဂ့ၤဒုး ပကဘၣ်စံၣ်ကျဲအိၣ်တီၢ်တၢ်တဘိန့ၣ်လီၤ. တဲဝဲဒ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ဒီးတဲကဒီးဝဲဒၣ်ဒ်အံၤ တကပၤတခီဆၢကတီၢ်ခဲအံၤ မၠၣ်ဝတံၤ အ့ရှါကျဲမုၢ်သီတကပၤ KNLA, KNDO, PDF ဒီး သုးမီၤစိရိၤ RCF သုးကျိၤစ့ၢ်ကီး တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်ကိးမုၢ်နံၤဒဲးလီၤ. တၢ်ဂ့ၢ်အံၤအဖီခိၣ် ကမျၢၢ်သိလ့ၣ်လၢတီၢ်ပနံာ်တၢ်ကၤတဖၣ် လ့ၣ်လိၤလၢတီနီၢ်ကျဲလီၢ်လံၤတဖၣ်စ့ၢ်ကီး မ်ကကွၢ်ကနၣ်တၢ်အိၣ်သးဒီးလ့ၣ်လိၤလၢတၢ်ပလီၢ်သးတက့ၢ်န့ၣ် ပှၤတၢ်ပၢၢ်ဆၢဖိဟ့ၣ်ပလီၢ်သး ဟ့ၣ်ပလီၢ်ဝဲစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါလၢတဲပၠးဒီပုၢ်ဒီဝဲၢ် ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါ, လီၢ်ခံကတၢၢ်တခါဒုန့ၣ် အဝဲဒၣ်ပကနုာ်လီၤဖးလၢကညီကွဲၤလၢလိၤသန့လိၤလိၤလီၤ. တၢ်ဂ့ၢ်တၢ်ကျိၤလီၢ်ခံကတၢၢ်တခါစံးဝဲဒၣ်ဒ်အံၤ, လ့က့ၢ်ကီးဟီၣ်ကဝီၤ တၢ်မၤရှဲမ့ၣ်ပိၢ်မ့ၢ်ဝံၤခဲလၢာ်မး ကပျဲက့ၤအိၣ်ကမျၢၢ်အဂ့ၢ် ကီးတရံးကီၢ်ဆၣ်ခိၣ်စံးဝဲဒၣ်န့ၣ်လီၤ. ခီပညီလ့က့ၢ်ကီးဟီၣ်ကဝီၤန့ၣ် အိၣ်ဝဲလၢကီးတရံးကီၢ်ဆၣ်တၢ်ပၢပူၤလီၤမ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် သုးက့ဃု ကီးတရံးကီၢ်ဆၣ် မၠၣ်ဝတံၤအဝ့ၢ်ဃၢၤ လ့က့ၢ်ကီးဟီၣ်ကဝီၤအပူၤ စွဲဒီးကိအမျိာ်သုးကလၢၤလီၤလံဘၣ်ဆၣ် ခီဖျိလၢ တၢ်ဘၣ်ယိၣ်အိၣ်ဒံးအဃိ တၢ်မၤရှဲလဲမ့ၣ်ပိၢ် မ့ၢ်ဝံၤမး တၢ်ကပျဲက့ၤအိၣ်က့ၤ ပှၤကမျၢၢ်တဖၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲန့ၣ်လီၤ. တဲဝဲဒၣ်မ့ၢ်နီၤ ဖဲလါအီးကထိဘၢၣ် 17 သီအနံၤန့ၣ် KNLA သုးပာ်ဖှိၣ်ထီၣ်မၤန့ၢ်ကွံာ်ဝဲဒၣ် လ့က့ၢ်ကီးစွဲဒီးကိ အမျိာ်သုးကလၢၤအံၤလံအဃိ ကမျၢၢ်တဖၣ်သူၣ်ခုသးခုလၢကက့ၤအိၣ်ဘၣ်က့ၤလၢအကစၢ်တၢ်လီၢ်တၢ်ကျဲအသိး တၢ်ရဲၣ်တၢ်ကျဲၤအိၣ်စ့ၢ်ကီးလၢ ကက့ၤဆီလီၤပာ်လီၤက့ၤဝဲ အဝဲသ့ၣ်အသးဘၣ်ဆၣ် ခီဖျိ ဟီၣ်လာ်မ့ၣ်ပိၢ်ကျိဖးဒိၣ်လၢအလီၤတဲာ်တပိၢ်ဖးထီၣ်ဒံးဘၣ်အိၣ်အဃိ တၢ်ကမၤရှဲအီၤမ့ၢ်ဝံၤမး ကပျဲက့ၤအိၣ်က့ၤကမျၢၢ်အဂ့ၢ်န့ၣ် ကီးတရံးကီၢ်ဆၣ်စီၤဖါထယၤစံးဝဲဒၣ်န့ၣ်လီၤ. ကီးတရံးကီၢ်ဆၣ်ခိၣ်စီၤဖါထယၤစံးဝဲဒၣ်န့ၣ်လီၤ. ပဟးထီၣ်ဘၣ်လၢ လ့က့ၢ်ကီး လၢ 2021 လါဒံၣ်စဲဘၢၣ်အခါလံမ့ၢ်နီၤ, ဘူးကပှဲၤ 3 နံၣ်လံ ခဲအံၤခီဖျိလၢ စွဲဒီးကိသုးကလၢၤကျိ မျိာ်ဖျိးကွံာ်လံအဃိ ခါဆူညါပနာ်လၢဒူဖိသဝီဖိသ့ၣ်တဖၣ် ကက့ၤမၤပျီ မၤကဆှဲကဆှီက့ၤအဟံၣ်မ့တမ့ၢ် ပျီဘၣ်ဒု မ့တမ့ၢ် တၢ်မၤပျီဘၣ်ဒု ပယီၤ ဒု တယီၤညါအံၤ မ့ၣ်အူအီၣ်လၢာ်လီၤ. တဲဝဲဒၣ် ပမ့ၢ်တက့ၤမၤပျီက့ၤဟံၣ်ကရၢၢ်တၢ်နီၣ်ထီၣ်ဘၢနီၣ်ထီၣ်ခဲဒု တယီၤညါအံၤ မ့ၣ်အူမ့ၢ်လဲၤ မ့ၣ်အူအီၣ်ဝဲဒၣ်ကလၢာ်န့ၣ်လီၤ. တဲဝဲဒၣ် ပမ့ၢ်ဘၣ်ကွၢ်န့ၣ် ခဲအံၤဒူဖိသဝီဖိသးခုစ့ၢ်ကီးလီၤ. ဒ်သိးကက့ၤအိၣ်ဘၣ်အဂီၢ် ပကရဲၣ်ကကျဲၤဘၣ်မနုၤလဲၣ်န့ၣ် ဟီၣ်လာ်မ့ၣ်ပိၢ်မ့ၢ်ဂ့ၤ ကျိချံ ပှၤသၣ်လၢတၢ်အတပိၢ်ဖးထီၣ်ဒံးဘၣ်သ့ၣ်တဖၣ်န့ၣ် ပကဘၣ်တၢၣ်ပီဒီးဒုး တၢၣ်ပီဒီးသုးမုၢ်ဒိၣ် ပရှဲပျီအီၤမ့ၢ်ဝံၤမး ပကက့ၤပာ်နုာ်လီၤအိၣ်ကမျၢၢ်ဒ်န့ၣ်န့ၣ်လီၤ. အဂ့ၢ်န့ၣ် စံးဘၣ်ဝဲဒၣ်ကညီတၢ်ကစီၣ်န့ၣ်လီၤ. ခီပညီရှဲဒၣ်ရှဲပျီမ့ၢ်ဝံၤ မ့ၢ်တဲခဲလၢာ်မးဒီး ကမျၢၢ်က့ၤအိၣ်ဒ်န့ၣ်န့ၣ်မ့ၢ်နီၤ. ဖဲ 2021 သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ ဖဲလါဒံၣ်စဲဘၢၣ်အခါန့ၣ် တၢ်ဒုးကဲထီၣ်ဝဲလၢလ့က့ၢ်ကီးဟီၣ်ကဝီၤပူၤဒီး လၢန့ၣ်အမဲာ်ညါ ခီဖျိလၢစွဲဒီးကိအမျိာ်သုးကလၢၤ လၢအအိၣ်ဖဲလ့က့ၢ်ကီးအကပၤအံၤ ခးလီၤဝဲကျိဖးဒိၣ်အဃိ ကမျၢၢ်လၢအအိၣ်ဘူးဖဲန့ၣ်တဖၣ် ဘၣ်ဃ့ၢ်ထီၣ်လဲၤစံၣ်အိၣ်ဝဲလၢတၢ်လီၢ်အဂၤအဂ့ၢ်န့ၣ် ကီးတရံးကီၢ်ဆၣ် စံးအါထီၣ်ဝဲဒၣ်န့ၣ်လီၤ. တဲဝဲဒၣ် သုးကလၢၤတဖျၢၣ်အံၤ ဆီလီၤအသးလၢ 2003 အခါလံ ကျိဖးလူၢ်တဖျၢၣ်အံၤ ကျိဖးဒိၣ်လူၢ်တဖျၢၣ်အံၤ ခးလီၤဝဲကျိဖးဒိၣ်တုၤဃီၤဝဲဒၣ်ဆူကၠီၣ်တဲၣ်တဖၣ်အပူၤကွံာ် မဟိတၢ်ဒုးကဲထီၣ်လၢ မ့ၣ်တၢ်လ့မၠၣ်အခါစ့ၢ်ကီးန့ၣ် အါဒၣ်တၢ်တက့ၢ်ကျိဖးဒိၣ်န့ၣ် ဟးထီၣ်အါကတၢၢ်ဖဲန့ၣ်လီၤ. မ့ၢ်ဝံၤဒူဖိသဝီဖိလၢအဘူးတဖၣ် လၢအမ့ၢ်လ့က့ၢ်ကီး ထံဝါမဲာ်ခံ တလးအ့ တဖၠူဒူသဝီတဖၣ်န့ၣ် အိၣ်ဝဲတဘူးလၢၤဘၣ်. ဘၣ်မနုၤအဃိလဲၣ်န့ၣ် ခီဖျိသုးကလၢၤတဖျၢၣ်အံၤ ခးလီၤဝဲကျိဖးဒိၣ်အဃိ ကဲထီၣ်တၢ်တံာ်တာ်လၢဒူဖိသဝီဖိ တၢ်ဖံးအီၣ်မၤအီၣ်အဂီၢ်ဖးဒိၣ်ညါလီၤ. အဂ့ၢ်န့ၣ် စံးဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ ခီဖျိ တၢ်ဒုးတၢ်ယၤဒီးကျိဖးဒိၣ်အံၤအဃိ လ့က့ၢ်ကီး လ့က့ၢ်ကိးဝ့ၢ်သီဃုာ်ဒီး ယ့ၤသ့ၣ်ကူၣ် မဲၣ်ကနဲ ထံမူထၣ် မဲၢ်ဝါခံသဝီတဖၣ် ဘၣ်ဃ့ၢ်ထီၣ်လဲၤစံၣ်အိၣ်ကဒု ဆူ ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ သ့ၣ်ဘီဘိဖလူ တကပၤဒီး တုၤလၢခဲအံၤ လီၢ်ကဝီၤပှၤဃ့ၢ်တၢ်ဒုးဖိတဖၣ် တက့ၤဘၣ်ဒံးဘၣ်လၢအဟံၣ်အဃီအိၣ်ဝဲဒံးဘၣ် ဖဲလီၢ်အိၣ်ကဒုအလီၢ်အဖၢမုၢ်အဂ့ၢ်န့ၣ် အိၣ်ဝဲပာ်စၢၤဖဲန့ၣ်န့ၣ်လီၤ. တဲဝဲဒၣ်မ့ၢ်နီၤ လၢန့ၣ်အမဲာ်ညါ လ့က့ၢ်ကိးအမျိာ်သုးကလၢၤလီၢ်လံၤ ဘၣ်ဆၣ်လၢပှၤလီၢ်အိၣ်ကမှံကက့ၤအိၣ် sorry လၢန့ၣ်အမဲာ်ညါ လ့က့ၢ်ကိးသုးကလၢၤအံၤ လီၤကွံာ်လံဘၣ်ဆၣ် လၢပှၤလီၢ်အိၣ်ကမှံ ကက့ၤအိၣ်ဆိး ဆီလီၤအသးအဂီၢ် တၢ်ဘၣ်ယိၣ်ဘၣ်ဘှီအိၣ်ဒံးဝဲလၢကဘီယူၤတကပၤမ့ၢ်ဂ့ၤန့ၣ် သ့ၣ်ဘီဘိသဝီသးပှၢ်စီၤလါဒိၣ်လၢအကွၢ်ထွဲပှၤလီၢ်အိၣ်ကမှံဖိတဂၤစံးဝဲစ့ၢ်ကီးန့ၣ်လီၤ. တဲဝဲဒၣ် မ့မ့ၢ်ဒ်သိးလ့က့ၢ်ကိးန့ၣ် တၢ်လီၢ်ဒုး လီၤလံ, ဘၣ်ဆၣ်ကက့ၤဆ့ၣ်နီၤခီဒုန့ၣ် ယဆိကမိၣ်ခဲအံၤပှၤက့ၤအိၣ်တသ့ဒံးဘၣ်. ဘၣ်မနုၤအဃိလဲၣ်န့ၣ် ခဲအံၤကဲထီၣ်သးကိၢ်ကိၢ်လၢၤလၢၤဒံးအဃိလၢကဘီယူၤတကပၤန့ၣ် ဘၣ်ပျံၤတၢ်အလီၢ်အိၣ်ဒံးဝဲ မ့ၢ်နီၤ ယဆိကမိၣ်တလါအံၤ ယဆိကမိၣ်တလါခံလါ ဒုအဆၢကတီၢ် တခါ ခံခါသၢခါဒုန့ၣ် ပကဘၣ်ကွၢ်ဒံးတၢ်အိၣ်သးန့ၣ် စံးဘၣ်ဝဲကညီတၢ်ကစီၣ်န့ၣ်လီၤ. ဒ်န့ၣ်အသိး တၢ်ကီတခါခဲအံၤ လ့က့ၢ်ကိးအမျိာ်သုးကလၢၤလၢအလီၤလံ ဒီးကမျၢၢ်က့ၤအိၣ်လၢအဟံၣ်အဃီသ့လံဘၣ်ဆၣ် ဘၣ်ဃးလၢ တၢ်က့ၤဆီလီၤပာ်လီၤက့ၤကမျၢၢ်တကပၤန့ၣ် ပၢပြးပှၤဘၣ်မူဘၣ်ဒါ ကဟံးထီၣ်ဖီၣ်ထီၣ်က့ၤဝဲမူဒါအဂ့ၢ်န့ၣ် KNLA ပှၤဘၣ်မူဘၣ်ဒါစံးဘၣ်တ့ၢ်ဃာ်ဝဲဒၣ်ကညီတၢ်ကစီၣ်စ့ၢ်ကီးန့ၣ်လီၤ. မ့ၢ်လီၤနီၤ နကက့ၤအိၣ်တၢ်လီၢ်တၢ်ကျဲန့ၣ်ဒုး ပှၤပျဲက့ၤအိၣ်လီၤ. သနာ်က့ဒီးတၢ်ဘံၣ်တၢ်ဘၢလၢကမျၢၢ်ထံဖိကီၢ်ဖိအဂီၢ် တၢ်ကဘၣ်ရှဲပျီက့ၤဟီၣ်ကဝီၤတၢ်အိၣ်သး ခီဖျိလၢကဲထီၣ်ဝဲဒုးယၤတၢ်စ့ၢ်မံၤပ ပြည်ကွင်း ပယီၤတဲမး တၢ်ဒုးဟီၣ်ကဝီၤအဃိတၢ်န့ၣ်ဒီး တၢ်အိၣ်သးမ့ၢ်ဂၢၢ်မ့ၢ်ကျၢၤ တၢ်ဘံၣ်တၢ်ဘၢမ့ၢ်ဂၢၢ်မးဒီး ကမျၢၢ်သ့ၣ်တဖၣ်န့ၣ် က့ၤဆီလီၤသ့န့ၣ်လီၤ. အဝဲအမ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်တဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. အဃိတၢ်န့ၣ် ဒီပုၢ်ဒီဝဲၢ် ပကကွၢ်က့ၤလၢခါလၢကဟဲ တၢ်အိၣ်သးတၢ်ကစီၣ်မ့ၢ်လီၤတိၢ်လီၤဆီမ့ၢ်အိၣ်မးဒီး ကစဲးပာ်ဖျါက့ၤန့ၣ် ဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုး အိၣ်ဆူၣ်အိၣ်ချ့ကိးဂၤဒဲး.